ဂီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တဂီၤညါအံၤ, ယဟံးန့ၢ်ဝဲဒၣ်တၢ်ကစီၣ်လၢ Trans Border News အတၢ်ကစီၣ်တခါ, အဝဲကွဲးလီၤဘၣ်ဃးဒီးမ့ၣ်ပိၢ်ပိၢ်ထီၣ်ဝဲဒၣ်ဖဲ ရၤမတံဖဲမနၤန့ၣ်လီၤ. ဘၣ်ဆၣ်သနာ်က့ဒီး အဝဲကွဲးဝဲဒၣ်န့ၣ်ဒုး အတၢ် ယဆိကမိၣ်သးတလၢတပှဲၤတဝၢ်ဘၣ်, ဘၣ်ဆၣ်သနာ်က့ဒီး အတၢ် ယဖးကွၢ်န့ၣ် အဖံးအညၣ်အိၣ်အါန့ၢ်ပှၤဂၤတစဲးဖိ, အဃိန့ၣ်ဒီး ယကတဲဂုာ်ညီတံၤသကိးသ့ၣ်တဖၣ်တဘျီကဒီး ဖဲမနၤဒုး ယတဲဂုာ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီလံ. တၢ်ကစီၣ်တခါအံၤန့ၣ်ဒီး Trans Border News ကွဲးလီၤဝဲဒၣ်ခိၣ်တီတဲဝဲဒၣ် ระเบิดหลายระลอกในเมืองเมียวดีรับการเลือกตั้ง ผู้นำ BGF หวั่นกลายเป็นแพะรับบาป အဝဲန့ၣ်မ့ၢ်တၢ်ကစီၣ်ခိၣ်တီတဲဝဲဒၣ် မ့ၣ်ပိၢ်ပိၢ်ထီၣ်တဘျုးဘျီညါ လၢရၤမတံအဝ့ၢ်ပူၤ တချုးတၢ်ဃုထၢကဲထီၣ်အသး လၢတၢ်တနံၤညါအံၤဒံးဘၣ်. မ့မ့ၢ်လၢ BGF အခိၣ်နၢ်တပၤဃီန့ၣ်ဒီး ဘၣ်ယိၣ်ဝဲဒၣ်လၢပယီၤ ကဆိကမိၣ်ကမၣ်ဘၣ်ဖုး လၢအကဲအသူဝဲသ့ၣ်တဖၣ်အတၢ်ဖံးတၢ်မၤသ့သ့ တဲဝဲဒၣ်ဒ်န့ၣ်. တၢ်ကစီၣ်တခါန့ၣ်ဒီး Trans Border News ကွဲးလီၤဝဲဒၣ် ဖဲတၢ်တနံၤညါအံၤလီၤ, ဖဲ 28 12 2025 တၢ်ကစီၣ်ကွဲးဆူမဲာ်ညါတဲဝဲဒၣ်ဖဲ မနၤဖဲ 27 သီ 12 2025 န့ၣ် အဝဲကွဲးဝဲဒၣ်လၢ เกิดเหตุใช้อากาศยานไร้คนขับ โดรน ทิ้งระเบิดโจมตีหลายพื้นที่ အဝဲသူဝဲဒၣ်လၢဘၣ်တၢ်သူဝဲဒၣ် drone လဲၤတၢၤလီၤဝဲဒၣ်မ့ၣ်ပိၢ် လၢတၢ်လီၢ်တဘျုးတီၤလၢဝ့ၢ်ရၤမတံကညီကီၢ် တဲဝဲဒၣ်ဒ်န့ၣ်. ဘၣ်ဆၣ်ယဖးကွၢ်လၢအဝဲ တၢ်ကစီၣ်လၢအဂၤန့ၣ် တနီၤနီၤသူဝဲဒၣ်လၢ kamikaze drone, drone တူၢ်သံသ့ၣ်တဖၣ် အဃိသတးဒီးန့ၣ် တၢ်လီၤတံၢ်လီၤဆဲးတအိၣ်ဒံးဘၣ် မ့မ့ၢ်ကန့ၣ်မး ဒီးမ့တမ့ၢ်ဘၣ်ခီန့ၣ်ဒီး တနီၤနီၤတဲဝဲဒၣ်လၢပှၤလဲၤပာ်လီၤမ့ၣ်ပိၢ် အဃိန့ၣ် တယါတဘၣ်တယံာ်ဘၣ် မ့ၢ်ပှၤလဲၤပာ်လီၤမ့ၣ်ပိၢ်ဧါ မ့ၢ် drone ယူၤထီၣ်ဘျီလဲၤစုလီၤကျိချံခီဧါ မ့တမ့ၢ်ဘၣ်ခီန့ၣ်ဒီး drone တူၢ်သံခီဧါ ပတယါတဘၣ်ဒံးဘၣ်. အဃိသတးဒီးန့ၣ်ဒီး မ့မ့ၢ်လၢ drone တူၢ်သံဒီး ယဆိကမိၣ်သးပှၤကညီတၢ်တအိၣ်ဘၣ်ယၤဘၣ်အံၤ လၢယတၢ်ဆိကမိၣ်မး မ့မ့ၢ်လၢ drone ယူၤလီၤစုလီၤမ့ၣ်ပိၢ်ဒီး ပပှၤတၢ်အိၣ် အဃိသတးဒီးန့ၣ် တယါတဘၣ်ဘၣ် မ့ၢ်လီၤတံၢ်လီၤဆဲးဖျဲးတခါလဲၣ် တဲဝဲဒၣ်လၢအတၢ်လဲၤတၢၤလီၤမ့ၣ်ပိၢ်န့ၣ်ဒီး အလဲၤကၢလီၤဝဲဒၣ် ဖဲ USDP အ party လၢအမ့ၢ်ဝဲဒၣ်ပယီၤသုးအ party အဃိသတးဒီးန့ၣ်ဒီး ပာ်ဖျါထီၣ်ဝဲဒၣ်လၢတထံၣ်ဃုာ်ဒီး တၢ်ဃုထၢလၢကကဲထီၣ်ဝဲဒၣ်အသးလၢတၢ်တနံၤညါအံၤဘၣ်န့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါန့ၣ် တဲဝဲဒၣ်လၢဟီၣ်ကဝီၤဖဲန့ၣ်ပာ်ဖျါထီၣ်ဝဲဒၣ်ကဘၣ်ဝဲဒၣ်ဖဲ မုၢ်နၤခီ 8 နၣ်ရံၣ် 45 မံးနံး တုၤဝဲဒၣ်လၢ 9 နၣ်ရံၣ် 15 မံးနံး ကပိာ်ကပၤန့ၣ် တဲဝဲဒၣ်မ့ၣ်ပိၢ်ပိၢ်ထီၣ်န့ၣ်ဒုးတဘျုးထံၣ်ညါ ဘၣ်ဆၣ်သနာ်က့ဒီး လၢမၤလီၤတံၢ်မၤလီၤဆဲးန့ၣ်န့ၣ်ဒုး တဲဝဲတစှၤန့ၣ်တခံဖျၢၣ်ဘၣ် သီၣ်ထီၣ်ဝဲဒၣ်ဖဲ USDP party အတၢ်လီၢ်ဝံၤဘျီန့ၣ်ဒီး လၢအအိၣ်ဝဲဒၣ်လၢ ရပ်ကွက် 4 လၢရၤမတံအဝ့ၢ်န့ၣ် အဃိသတးဒီးန့ၣ် တဲဝဲဒၣ်တၢ်သူၣ်ထီၣ်ဒံးအမ့ၢ်ပှၤဟံၣ်ပှၤဃီ လၢအိၣ်ဘူးဖဲန့ၣ်သ့ၣ်တဖၣ်ဒီး ဟးဂူာ်ဟးဂီၤဝဲ မ့ၣ်အူန့ၣ်ခုၣ်ထီၣ်ခီဖျိလၢမ့ၣ်အူကဲၤထီၣ် ပထံၣ်အီၤလၢအဖျါမူးမူးနီၢ်နီၢ်လီၤ. ဘၣ်ဆၣ်သနာ်က့ဒီးန့ၣ်ဒီး မ့ၢ်လၢတၢ်ဟးဂူာ်ဟးဂီၤလီၤတံၢ်လီၤဆဲးဃီန့ၣ် ပတသ့ၣ်ညါလီၤတံၢ်ဒံးဘၣ် တဲဝဲဒၣ် ဘၣ်မနုၤအဃိသတးလဲၣ် ဟီၣ်ကဝီၤဖဲန့ၣ်န့ၣ် မ့ၢ်ဝဲဒၣ်တၢ်လီၢ်လၢပယီၤသုး control ပၢဃာ်ဝဲဒၣ်န့ၣ်လီၤ. အဝဲန့ၣ်ကွဲးဃာ်ဝဲဒၣ်တိခိၣ်တကမဲာ် ဆူမဲာ်ညါတကမဲာ်န့ၣ် တဲဝဲဒၣ်လၢ ဖဲမနၤ 11 နၣ်ရံၣ်အမံးနံး 20 ဘူးထီၣ်လၢဖးဖီမုၢ်အဆၢကတီၢ်ခါန့ၣ် တၢ်ခးလီၤသးကဲထီၣ်ကဒီး တဲဝဲဒၣ် လၢရၤမတံအဝ့ၢ်ဃၢၤ ဝံၤဘျီန့ၣ် တဲဝဲဒၣ်လၢခံခီခံကပၤလၢာ်န့ၣ်ဒီး သူဝဲဒၣ်တၢ်စုကဝဲၤ တဲဝဲဒၣ် อาวุธเบา และอาวุธยิงสนับสนุน ကျိလၢကၠီၤလၢနီၢ်ကစၢ်လိၤ ဝံၤဘျီန့ၣ်ဒီး ကျိလၢတၢ်ခးကၠိလိာ်သး ဒ်အမ့ၢ်ဝဲဒၣ် ကျိလၢပခးမတၤလဲၣ် မ့ၣ်ပိၢ်အခိၣ်သၣ် ပခးဖျိးထီၣ်ကွံာ်အီၤသ့ၣ်တဖၣ် ဝံၤဘျီန့ၣ်ဒီး อาวุธปล่อยจรวด မျိာ် သ့ၣ်တဖၣ်စ့ၢ်ကီး တဲဝဲဒၣ် တၢ်ခးလိာ်သးန့ၣ် ယံာ်ဝဲဒၣ်ကဘၣ်အမံးနံး 10 ညါ ကွဲးလီၤဝဲဒၣ်လၢယိၤကျိာ် တဲဝဲဒၣ်လၢ เครื่องยิงลูกระเบิด และอาวุธปล่อยจรวด มีการปะทะกินเวลาประมาณ 10 นาที ก่อนจะมีการยิงตอบโต้เป็นระยะระยะ သူဝဲဒၣ်တၢ်ဆၢကတီၢ်န့ၣ် ကဘၣ်အမံးနံး 10 လၢတၢ်ခးလိာ်သးန့ၣ် ဘၣ်ဆၣ်သနာ်က့ဒီး တၢ်ဘၣ်ဒိဘၣ်ထံးလၢခံခီခံကပၤလၢအဘၢၣ်စၢၤဃီန့ၣ် တဘၣ်တၢ်သ့ၣ်ညါဝဲဒၣ်ဒံးဘၣ်. မ့မ့ၢ်လၢယိၤတကပၤဃီန့ၣ်ဒီး ယိၤပှၤဘၣ်မူဘၣ်ဒါတကပၤတယာ်ဝဲဒၣ် တဲဝဲတၢ်လၢအကဲထီၣ်သးတဘျီညါအံၤန့ၣ်ဒီး အဝဲ confirm ဝဲဒၣ်လၢ တၢ်ဘၣ်ဒိဘၣ်ထံးလၢယိၤကီၢ်တကပၤတအိၣ်နီတမံၤဘၣ်, ဒီးပှၤဟဲစံၣ်ဃီၤလၢအံၤတကပၤသနာ်က့ တအိၣ်နီတဂၤဘၣ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်လၢအဆူမဲာ်ညါတကမဲာ် လၢအမ့ၢ်ဝဲဒၣ်အကတၢၢ်တကမဲာ် အဝဲတဲဝဲဒၣ်ကကအံၤ แหล่งข่าวกล่าวว่าพื้นที่ส่วนใหญ่ในเมืองเมียวดีถูกควบคุมโดยกองกำลังพิทักษ์ชายแดนกะเหรี่ยงหรือ BGF တဲဝဲဒၣ်လၢတၢ်ကစီၣ်န့ၣ် ပာ်ဖျါဝဲဒၣ် ရၤမတံအဝ့ၢ်န့ၣ် ခဲလၢာ်ဃၣ်ဃၣ်အိၣ်ဝဲဒၣ်လၢ BGF အတၢ်အံးထွဲကွၢ်ထွဲဖီလာ်အပူၤတဘျုးနံၣ်လံ တဲဝဲဒၣ် แม้กระทั่งล่าสุดที่ทหารเมียนมาบุกยึดพื้นที่ในเมืองเมียวดี ก็ได้มอบให้ทหาร BGF เป็นผู้ดูแล ဒ်သိးဒီးပူၤကွံာ်တၢ်ဒုးကဲထီၣ်သနာ်က့ ပယီၤသုးမၤန့ၢ်ကဒါက့ၤရၤမတံန့ၣ်ဒီး အဝဲအးလီၤက့ၤဝဲဒၣ်လၢ BGF အစုပူၤ ဒ်သိးဒီး BGF ကအံးထွဲကွၢ်ထွဲဝဲဒၣ်န့ၣ်လီၤ. ကွၢ်ထွဲသကိးဝဲဒၣ်ဒီးပယီၤပှၤဘၣ်မူဘၣ်ဒါသ့ၣ်တဖၣ် အဃိသတးဒီးန့ၣ် တဲဝဲဒၣ်လၢတၢ်ဃုထၢတဘျီညါအံၤ လၢတၢ်လီၢ်တဘျုးတီၤ လၢရၤမတံအဝ့ၢ်န့ၣ်ဒီး ဘၣ်တၢ်ဒုးအိၣ်ထီၣ်ဝဲဒၣ်တၢ်လဲၤဟ့ၣ်တၢ်ဖး တၢ်လဲၤဃုထၢအလီၢ် အဃိသတးဒီးန့ၣ်ဒီး ပယီၤသုးသနာ်က့ အးလီၤစ့ၢ်ကီးဝဲဒၣ်လၢ BGF အစုပူၤ ဒ်သိးဒီးကကွၢ်ထွဲဝဲဒၣ်တၢ်ဘံၣ်တၢ်ဘၢသ့ၣ်တဖၣ်န့ၣ်လီၤ. အဃိသတးန့ၣ် တဲဝဲဒၣ် ခီဖျိလၢတၢ်ပိၢ်ထီၣ်တဘျီညါအံၤ တၢ်ကစီၣ်န့ၣ် တဲဝဲဒၣ်လၢ ทำให้ผู้นำ BGF รู้สึกหนักใจ เพราะเมื่อเกิดสถานการณ์ความรุนแรงขึ้น เมื่อมีโอกาสที่จะยกหน่วยเลือกตั้งในตัวเมืองเมียวดี ซึ่งโทษทั้งหมดจะกลายเป็นของ BGF ยกเลิก ခီတၢ်န့ၣ် ကွဲးလၢအတၢ်လီၤတဲာ်တဖျၢၣ် ยกเลิกเลือกตั้ง ကကန့ၣ်န့ၣ် အဝဲတဲဝဲဒၣ်ကကအံၤ ခီဖျိလၢမ့ၣ်ပိၢ်ပိၢ်ထီၣ်အဃိန့ၣ်ဒီး လၢ BGF ခိၣ်နၢ်တပၤ ကဲထီၣ်တၢ်ကီတၢ်ခဲလၢအသုဝဲသ့ၣ်တဖၣ်အဂီၢ်စ့ၢ်ကီး တဲဝဲ ဘၣ်မနုၤအဃိသတးလဲၣ် တဲဝဲတၢ်ဃုထၢသ့ၣ်တဖၣ်မ့ၢ်ဘၣ်တၢ် cancel ကွံာ်အီၤန့ၣ် အခီပညီန့ၣ်ဒီး တၢ်ဃုထၢမ့ၢ်တအိၣ်ထီၣ်လၢၤဘၣ်လၢရၤမတံအဝ့ၢ်ပူၤန့ၣ်ဒီး ပယီၤသုးကနဲၣ်ဃီၤစုလၢ BGF အိၣ်လီၤအံၤလီၤအံၤ ကဲဝဲဒၣ်နသုတၢ်ကမၣ်လီၤ. ခီဖျိလၢတၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်န့ၣ် နအံးထွဲကွၢ်ထွဲနဟံးန့ၢ်တၢ်ဘံၣ်တၢ်ဘၢတန့ၢ်ဘၣ်န့ၣ်လီၤ. အဝဲန့ၣ် တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးန့ၣ်ဒီး ဒ်သိးဒီးယတဲန့ၣ်လီၤ. တၢ်ကစီၣ်န့ၣ်ဒုးပာ်ဖျါထီၣ်ဝဲတဘျုးခါညါ ယကနၣ်ဒီးန့ၣ် လၢအလီၤတံၢ်လီၤဆဲးဒုးတအိၣ်နီတခါတဝါဒံးဘၣ်. တမံၤဂ့ၤတလါဂ့ၤဒီး ခိးကွၢ်ကွၢ်ဆူမဲာ်ညါတစဲး မ့ၢ်လၢ တၢ်လီၤတံၢ်လီၤဆဲးကအိၣ်တမံၤမံၤအါထီၣ်ဒံးဧါ, မ့ၢ်အိၣ်လီၤတံၢ်အါထီၣ်တမံၤမံၤဒီး ယကဒုးသ့ၣ်ညါတံၤဖိသကိးဖိသ့ၣ်တဖၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤကဒီးန့ၣ်လီၤ. အဃိသတးဒီးန့ၣ်ဒီး လၢအဝဲ Transborder News အဝဲကွဲးဝဲဒၣ်တၢ်တဘျီညါအံၤ တိခိၣ်တခါန့ၣ်ဒီး မ့ၣ်ပိၢ်န့ၣ်ပိၢ်ထီၣ်ဝဲဒၣ် တစှၤန့ၢ်ခံဖျၢၣ်ဘၣ်. ဝံၤဘျီန့ၣ်ဒီး ဆူမဲာ်ညါတခါန့ၣ် တၢ်ခးလိာ်သးကဲထီၣ်ဝဲဒၣ်လၢရၤမတံအဝ့ၢ်ဃၢၤ တစှၤန့ၢ်အမံးနံး 10 ဘၣ်. ဝံၤဘျီန့ၣ်ဒီး သၢခါတခါန့ၣ်ဒီး ခီဖျိလၢမ့ၣ်ပိၢ်ပိၢ်ထီၣ်တဘျီညါအံၤ လၢတၢ်ဃုထၢအလီၢ်န့ၣ်ဒီး လၢ BGF တကပၤအိၣ်ဒီးတၢ်ကိၢ်သူၣ်ကိၢ်သး ဘၣ်ယိၣ်ဝဲဒၣ်လၢပယီၤကဆိကမိၣ်ကမၣ်ဘၣ်ဖုးအသုဝဲန့ၣ်လီၤ. အဝဲအံၤမ့ၢ်ဝဲဒၣ် Transborder News အတၢ်ကစီၣ်ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.